သးခုစံးဘျုးကစၢ်ယွၤဒိၣ်မး. တနွံညါအံၤ သုကထံၣ်ဘၣ်ဝဲဒၣ် အါတက့ၢ်ဝဲဒၣ်ပဖိပလံၤ ကျဲးစၢးကရၢ ဟံးတၢ်ရဲၣ်လီၤမ့ၢ်နီၤ, အါတက့ၢ်ဝဲဒၣ်ပဖိပလံၤလၢထီၣ်ဝဲဒၣ်တၢ်ဒ့တၢ်မၤလိသ့ၣ်တဖၣ်, ပခီပညီပမၤန့ၢ်ဝဲသ့ၣ်အဂီၢ်မး, ကတၢၢ်ကတၢၢ်ဘၣ်လၢသရၣ်ဒူၣ်အီၤနီၤ, ဒီးယတဲသရၣ်ကၠိ ယတဲလၢသရၣ်သိၣ်လိပှၤကလုာ်ဂၤန့ၣ်မး ဟ့ၣ်လီၤဝဲတခါယံၤမး, တၢ်ညံဝဲကၠါရၣ်တဲဒၣ်, တၢ်ညံဝဲကၠါရၣ် တၢ်တဲတဘူၣ်ဘၣ်, ကတိၤတၢ်ပှၤတနၢ်ပၢၢ်ဝဲတဲဒၣ်နီၤ, အဃိန့ၣ် အဝဲကအူတရံးအူတရံးဘၣ်ဒၣ်လၢယၤဟီန့ၣ်ဒီး ပှၤမနၤယက့ၤ ယဆိကမိၣ်ဒီးယဆိကမိၣ်ဘၣ်စၢၤဖးယံာ်လဲၣ် တၢ်ဂ့ၢ်မိၢ်ပှၢ် တၢ်ကလုၢ်ထူတပၢ်ဘၣ်နီၤ, တၢ်ဂ့ၢ်မိၢ်ပှၢ် ယဆိကမိၣ်ဒီးယဆိကမိၣ်ဘၣ်ဖးယံာ်လဲၣ် မ့ၢ်ယဃုပာ်သ့ဒီးလံာ်စီဆှံတဘ့ၣ်န့ၣ် အိးထီၣ်ကဝးကလၢာ်ဒီး လံာ်စီဆှံဆၢတခါ ယဃုက့ၤတဘၣ်လၢၤဘၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ တနံၤညါအံၤန့ၣ် ပစံးဘျုးကစၢ်ယွၤလီၤ. မဟါကဒီး အပူၤကွံာ်တလါ ကျဲးစၢးကရၢဟံးတၢ်ရဲၣ်လီၤန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ တၢ်ကတိၤကစဲးကစီး တၢ်ကတိၤတဲပူ တၢ်ကတိၤတဲပူနီၤ, တဲပူဝဲ တဲတၢ်ကစဲးကစီးမ့ၢ်နီၤ, ဒီးတနွံညါအံၤ ကျဲးစၢးကရၢဟံးဒီးတၢ်ရဲၣ်လီၤဒီး ဝဲဟ့ၣ်ဒီးယၤတၢ်ဆၢကတီၢ်လၢကဘၣ်ဟ့ၣ်တၢ်ကစီၣ်, ဒီးတၢ်အံၤဒ်ယံာ်ယံာ်လၢကကဲထီၣ်လၢတၢ်ကစီၣ်ကစဲးကစီးအီၤနီၤ, အဝဲ ယတမၤထီထီဘၣ် ယဆိကမိၣ်မ့ၢ် ယကွဲးဒ်ကလံၤအီၤဒ်အိၣ်သၢကဘျံးယဲ, သၢကဘျံး, သၢကဘျံးယဲ, မ့ၢ်ကထီကဖုဒုးသ့ၣ်ညါဘၣ်နၤန့ၣ်, ယတၢ်ဂ့ၢ်မိၢ်ပှၢ်လၢယတၢ်နီၤဖးန့ၣ်အိၣ်ခံဘီလီၤမ့ၢ်နီၤ, အဝဲန့ၣ် တဘျီတခီၣ်န့ၣ် ယထံၣ်ဝဲဒၣ်ပှၤတနီၤနီၤဝဲဟီသရၣ်ဒ်န့ၣ် ဖးထီအဆ့ၣ်နီၤဝဲမံ, မ့မ့ၢ်အီၤနီၤနီၤ အဝဲကွၢ်အီၣ်ဒီးတၢ် ဒ်မ့ၢ်ပှၤကနၣ်မုာ်ဟီဧါ, မ့တမ့ၢ်ဘၣ်ဟီဒီး ပှၤသးစၢၣ်ဆၢတလၢဟီဧါ, မ့မ့ၢ်ပှၤကနၣ်တကဲလၢၤဘၣ်ဒီး ပှၤမ့ၢ်လီၤယဲၤအီၤန့ၣ်, အဝဲန့ၣ်တယာ်တဘၣ်ဘၣ်န့ၣ်, ယဲယၤ ယရ့ပှၤညီန့ၣ် အဝဲအါလၢပှၤသးစၢ်, အါလၢပှၤဖိသၣ်ခွါဒုး, အါလၢပှၤကျါန့ၣ် ဖုပှၢ်ပၢ်တဂၤလီၤနီၤ, ယမါတဲယၤ နဟးရ့နသကိးထဲဖိသၣ်ခွါ နဆိကမိၣ်သးဖိသၣ်ခွါဘၣ်, အကၢ်န့ၣ်တမ့ၢ်ယဲဘၣ်နီၤ, တၢ်န့ၣ်ရ့လၢဖုပှၢ်ဒုးတဟဲအိၣ်ကိးနၤ နအိၣ်တၢ်ကၢသးယဲဒီး, လၢဖိသၣ်ခွါဒုးဟါလီၤခီဟါလီၤခီဟဲလိာ်ကွဲဃီနၤထဲဆ့လိမၤသး အစ့ပံၤဂီၢ်တကဲး, အဃိန့ၣ်ဒီး ယသကိးဖိန့ၣ်အိၣ်တဂၤ, တၢ်ကစီၣ်မ့ၢ်ထီလီၤန့ၣ် အဝဲဟဲဘါယွၤန့ၣ်, အဝဲဟဲဘါယွၤန့ၣ် အဝဲကွၢ်တၢ်ယၢ်ခီယၢ်ခီ အဝဲကျဲၤဘၣ်သးယၢ်ခီယၢ်ခီ တၢ်ကစီၣ်မ့ၢ်ထီအမ့ၢ်, တၢ်အဝဲတၢ်ထုကဖၣ်မ့ၢ်ထီ အဝဲကျဲၤဘၣ်သးယၢ်ခီယၢ်ခီ အဝဲမံနီၤဘျၢရူၢ်လၢမံဘၣ်သးဆိဝဲန့ၣ် အဝဲမံဘၣ်သးဒီး ပှၤမ့ၢ်လဲၤကိးက့ၤဆၢ အဝဲဆၢသူၣ်က့ၤသးဒံးဟီဒံးနီၤ, အဝဲကၠီသူကၠီဝါဒီး တဲဘၣ်ပှၤလၢအိၣ်ဖဲတၢ်ဒိးလိာ်န့ၣ်သ့ၣ်ညါလီၤ, ပှၤလၢအိၣ်ဖဲတၢ်ဒိးလိာ်န့ၣ်သ့ၣ်ညါလီၤမး ကၠီသူကၠီဝါ, အဃိန့ၣ်ဒီး ယဆၢမုၢ်လၢ်လၢ အဝဲပှၤတမံခ့ဂီၢ်လၢယဃိတဂ့ၤ, ဒီးယကဂုာ်ကျဲးစၢးဝဲဒၣ်လၢအဖုၣ်ကတၢၢ်လီၤမ့ၢ်နီၤ, ဒီးတၢ်ခံခါတခါတချုးလၢယလဲၤလၢယတၢ်ကစီၣ်ဒံးဘၣ်န့ၣ် ယသးအိၣ်စံးဘျုးဘၣ်က့ၤဖိပလံၤလၢမၤလိတၢ်သ့ၣ်တဖၣ်မ့ၢ်နီၤ, ခဲခီန့ၣ် သုကထံၣ်ဘၣ်ပှၤကဟ့ၣ်လီၤဝဲဒၣ်ခိၣ်ဖးန့ၣ်လီၤ. တၢ်ဒ့တၢ်အူဒုး အဝဲပဒ့တသ့ထဲန့ၣ်ဘၣ်, ဘၣ်ဆၣ်သနာ်က့န့ၣ် လၢတၢ်အိၣ်ဖှိၣ်အဂီၢ် ပဂုာ်ကျဲးစၢးမးမ့ၢ်နီၤ, ပဂုာ်ကျဲးစၢးသိၣ်လိဝဲသ့ၣ်နာ်က့ တၢ်လီၤဆီဘၣ်ယၤတခါနီၤ, ပဂုာ်ကျဲးစၢးသိၣ်လိဝဲသ့ၣ်ဒီး တုၤဖဲအပူၤကွံာ်မဟါနွံန့ၣ် ပဒိးစဲးဝဲန့ၣ်, ပဒိးစဲးဝဲလီၤဒ်န့ၣ် ယကွဲးလီၤဝဲဒၣ်တၢ်ဒ့ခီန့ၣ် ကနၤယီၤဃီန့ၣ် ဘၣ်က့ၤကွဲးန့ၢ်ဝဲအမံၤမ့ၢ်နီၤ, ယစွဲလီၤန့ၢ်အဂီၤဒီး ဘၣ်က့ၤကွဲးအမံၤ, ဒီးယတၢ်ဒ့ခီန့ၣ် လၢယတထံၣ်ဘၣ်လၢယတၢ်အိၣ်မူပူၤနီတ အဝဲတဘျီဘၣ်န့ၣ် အဝဲအိၣ်ဝဲတဖျၢၣ်မ့ၢ်နီၤ, ကွဲးလီၤဝဲမံၤဧါဒီး ကွဲးတဘၣ်ဘၣ် အကတၢၢ်ကတၢၢ်ကွဲးဝဲဒၣ် I don't know နီၤ, တၢ်ဒ့ခီတခီန့ၣ် ကဲထီၣ်လၢ I don't know လီၤဒီးဝံၤလံနီၤ, အဝဲန့ၣ်နီၤ ပဒ်လဲၣ်ဒ်လဲၣ်ပစံးဘျုးဝဲသ့ၣ်လီၤနီၤ, အဝဲသ့ၣ်ဂုာ်ကျဲးစၢးဝဲဒၣ်တနံၤညါဟ့ၣ်ထီၣ်တၢ်ဂီၤဒီးသုကထံၣ်ဘၣ်လီၤနီၤ, ထါစံးထီၣ်ပတြၢၤ 127 အဆၢဖိ 3 န့ၣ်န့ၣ် ပှၤကွၢ်ပဖိပလံၤန့ၣ် မ့ၢ်တၢ်န့ၢ်သါလၢယွၤလီၤ. ပှၤဒၢလီၢ်တၤသၣ်န့ၣ် မ့ၢ်တၢ်အဘူးအလဲလီၤ. 3 ယိၤဟၣ်အဆၢဒိၣ် 1 အဆၢဖိ 4 န့ၣ် ယတၢ်သးခုဒိၣ်န့ၢ်ယနၢ်ဟူလၢယဖိတဖၣ် လဲၤတၢ်လၢတၢ်မ့ၢ်တၢ်တီအပူၤန့ၣ် တအိၣ်ဘၣ်နီတမံၤဘၣ်. ပထံၣ်ယနာ်လၢ မိၢ်ပၢ်သ့ၣ်တဖၣ် ကသူၣ်ခုသးခုဘၣ်လၢဖိလံၤသ့ၣ်တဖၣ်န့ၣ်လီၤ. ယဆၢမုၢ်လၢ်ဃီလၢယဖိဒိၣ်န့ၣ် ကဟဲဒ့တၢ်န့ၣ် တဟဲနီတဂၤဒံးဘၣ်နီၤ, ခိးကွၢ်ဆူမဲာ်ညါတနံၣ်အမ့ၢ် ပကလဲၤဆူပတၢ်ဂ့ၢ်မိၢ်ပှၢ်လီၤမ့ၢ်နီၤ. ဖဲမုၢ်ကီၢ်န့ၣ် ပဒီပုၢ်ဝဲၢ်သရၣ် Joseph ဖးထီၣ်ဝံၤလံ လံာ်စီဆှံ ယွၤမ့ၢ်တမၤဟံၣ်ဘၣ်ဒီး ပှၤလၢမၤဟံၣ်တဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး ပှၤပၢၤတၢ်တဖၣ်န့ၣ် ဆိးသီဝဲကလီကလီလီၤ. အဃိန့ၣ် ပကတဲဘၣ်ဃးလၢဟံၣ်, တနံၤညါပတဲဟံၣ် မ့ၢ်လံာ်စီဆှံ လံာ်သးဝံၣ်မ့ၢ်ပိာ်လီၤခံ တပိာ်လီၤခံ သ့ၣ်ညါယံၤဘၣ်နီၤ. ယတၢ်ဂ့ၢ်မိၢ်ပှၢ်န့ၣ် ယခိၣ်တီန့ၣ် ယပာ်လီၤဝဲဒၣ် ဟံၣ်လၢအဘၣ်ဆိၣ်ဂ့ၤနီၤ, ဟံၣ်လၢအဘၣ်ဆိၣ်ဂ့ၤ ပဟံၣ်ပဃီ ကအိၣ်ဂၢၢ်ဆိးကျၢၤ ပကအီၣ်ကုာ်အီပှဲၤ ပကဘၣ်ဆိၣ်ဂ့ၤဆိၣ်ဝါအဂီၢ်န့ၣ် ပဂုာ်ကျဲးစၢး မုၢ်ဆါဆဲးလၢမုၢ်နၤလီၤ. ဘၣ်ဆၣ်ဒီးမ့ၢ်ပသ့ၣ်နီၣ်ထီၣ်စ့ၢ်ကီးတဘျီဘျီစ့ၢ်ဧါ, လံာ်စီဆှံသိၣ်လိပှၤ ဖဲထါစံးထီၣ်ပတြၢၤ 34 အဆၢဖိ 8 ဒီး 9 န့ၣ်, လ့ၣ်ကွၢ်ဒီးထံၣ်လၢယွၤန့ၣ်မ့ၢ်တၢ်ဂ့ၤတက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်စှၤလီၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. အဝဲလံာ်စီဆှံ အဝဲသိၣ်လိပှၤ လံာ်စီဆှံတၢ်မ့ၢ်တၢ်တီသိၣ်လိပှၤန့ၣ်လီၤ. အါစုအါဘျီ တၢ်ဆိၣ်ဂ့ၤဆိၣ်ဝါမ့ၢ်ဘၣ်ပှၤန့ၣ် ပတသ့ၣ်ညါဘၣ်, ပတနီၣ်ကွၢ်ဘၣ်. လၢပှၤဂုၤပှၤဂၤန့ၣ် မ့ၢ်ဘၣ်ဆိၣ်ဂ့ၤဆိၣ်ဝါန့ၣ် ပထံၣ် ပှၤဒၣ်ဘၣ်ဆိၣ်ဂ့ၤနီၢ်ကီၢ်နၤနီၤ. တၢ်ဆိၣ်နီၢ်နီၢ်န့ၣ် တၢ်ဆိၣ်ဂ့ၤန့ၣ် အဟဲဘၣ်ပှၤန့ၣ် ပမ့ၢ်တသ့ၣ်နီၣ် ပမ့ၢ်တဂံၢ်ထီၣ်ဘၣ်န့ၣ် ပတသ့ၣ်ညါလၢအဘၣ်ပှၤဘၣ်နီၤ. အဃိန့ၣ် ပကဘၣ်ဂံၢ်တၢ်ဆိၣ်ဂ့ၤ, တၢ်သးဝံၣ်တယုၢ်ဒီးသိၣ်လိပှၤလၢ ပကဘၣ်ဂံၢ်တၢ်ဆိၣ်ဂ့ၤ တမံၤဘၣ်တမံၤ အဒိၣ်ဂ့ၤ အဆံးဂ့ၤ နဂံၢ်ပၠးဝဲကိးမံၤကိးမံၤန့ၣ် နကသ့ၣ်ညါဘၣ်မ့ၢ်နီၤ. ဖဲမုၢ်ကီၢ်သုသးဝံၣ်န့ၣ် နကသ့ၣ်ညါဘၣ်လၢ အဝဲအံၤမ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤန့ၣ်လီၤ. ဒီးတၢ်သးဝံၣ်အိၣ်စ့ၢ်ကီးတယုၢ်တဲဝဲဒၣ် ပမ့ၢ် နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်န့ၣ် တၢ်ဘျုးကစၢ်ကဆိၣ်ဂ့ၤနၤန့ၣ်လီၤ. ယဲအံၤတၢ်ဆိၣ်ဂ့ၤအိၣ်တဂၤအံၤ လၢဟံၣ်န့ၣ် ယဖိခွါန့ၣ် အိၣ်ဒီး autism တဂၤ, အိၣ်ဒီး autism တဂၤန့ၣ် တဘျီတခီၣ်ဒီးနကွၢ်ဘၣ်နးယံၤနီၤ, အဝဲကၢထီၣ်ခံဘၣ်ဘျီလၢမိၣ်သးဟးလၢတၢ်ချၢ အဝဲဒိးထီၣ်ဒီးခီၣ်ဖံးတခိၣ်ထီၣ်လၢလီၢ်ခူခိၣ်လွဲၢ် ဘၣ်ဆၣ်သနာ်က့န့ၣ် နမ့ၢ်က့ၤကွၢ်န့ၣ် ဃဲဃဲန့ၣ် တဘျီတခီၣ်န့ၣ် လၢပဂီၢ်န့ၣ် ပသူၣ်လီၤဘှံးသးလီၤဘှါနီၤ ပကဲမိၢ်ပၢ်နီၤ, ပဘၣ်ကွၢ်ယါနီၤ နီၢ်ဒိးန့ၢ်ပှၤထီ မ့ၢ်ပှၤနဘၣ်ဒုးအီလုၢ်အီထံ နဘၣ်ကနိဒီး အဝဲ နာ်က့န့ၣ် အဝဲန့ၢ်ဘၣ်ဝဲဒၣ် ပဒိၣ်တၢ်မၤစၢၤနီၤ ပကွၢ်အီၤဒီး န့ၢ်ကဒါက့ၤ, အဃိန့ၣ် ဘျီဘျီယသကိးတဲဝဲဒၣ် ထဲနဖိခွါတဂၤန့ၣ် ဟံၣ်ပှ့ၤဃီပှ့ၤတူၢ်လၢာ်လံတဲဝဲဒၣ်, တူၢ်ဒ်တူၢ်မ့ၢ်မ့ၢ်ယဲနီၤ, အဝဲတၢ်ဖးနးယဲနီၤ, ကစၢ်ယွၤတၢ်ဆိၣ်ဂ့ၤနီၤမ့ၢ်နီၤ, ဘၣ်ဆၣ်နာ်က့ဆိၣ်ဂ့ၤတဂၤဘၣ်လီၤနီၤ တခါဒ် ခံဂၤဒ် မၤတပ့ၢ်လၢၤယဲဘၣ်, အဝဲန့ၣ်ယဖိခွါမ့ၢ်နီၤ, ခဲအံၤန့ၣ် ပကလဲၤလၢ တၢ်နီၤဖးတၢတဘီနီၤ, မ့ၢ်လဲၤဖးထီလံအဃိဘၣ်ကွၢ်နၣ်ရံၣ်ဝဲ ဆိကမိၣ်ဒီးတခီနၣ်ရံၣ်တချုးဘၣ်တကဝံၤနီၤ, တၢ်နီၤဖးတၢနီၤ, ဟံၣ်လၢအိၣ်ဒီးတၢ်ထုကဖၣ်န့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤလီၤ. ဟံၣ်လၢအိၣ်ဒီးတၢ်ထုကဖၣ်န့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤလီၤ. ရိမ့ၤအဆၢဒိၣ် 12 ဆၢဖိ 12 န့ၣ် တဲဝဲဒၣ်, လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤ, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပဟံၣ်ကမ့ၢ်ဟံၣ်လၢအဘၣ်ဆိၣ်ဂ့ၤအဂီၢ် ပှၤအိၣ်ဒီးတၢ်ထုကဖၣ်န့ၣ်လီၤ. တၢ်ထုကဖၣ်မ့ၢ်ဝဲဒၣ်ဟံၣ်ဖိဃီဖိအတၢ်သးထီၣ်သးလီၤဒီး တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပကဘၣ်ထုကဖၣ်တၢ်ဒ်လဲၣ်န့ၣ် ပကွၢ်ဝဲဒၣ်ဖဲလံာ်မးသဲအဆၢဒိၣ် 6 ဆၢဖိ 6 န့ၣ်, မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး လဲၤနုာ်လီၤလၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်အိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤနၤတၢ်လီၤ. ပဘၣ်ဘါထုကဖၣ်ယၤလဲၣ်, ယတဘါထုကဖၣ် ယတပံၤဒံးခါတြဲၤနီတထံၣ်ဘၣ်နီတဘျီ, ယမ့ၢ်ယအိၣ်လၢဟံၣ်မဲာ်ညါ ယတက့ၢ်ယမံလၢဟံၣ်မဲာ်ညါ ယမ့ၢ်နၢ်ဟူယဖိဒီး ယမၤဘါထုကဖၣ်သီလီၤဒီး ယဆၢသၢဆူဘၣ်န့ၣ်နီၤ, နီၢ်နီၢ်န့ၣ် တဘၣ်မ့ၢ်ဒ်န့ၣ် ပဘၣ်ဘါထုကဖၣ်လၢသူၣ်လၢသးဒီး တၢ်မ့ၢ်တၢ်တီန့ၣ်လီၤ. ယအဲၣ်ဒိးတဲဝဲဒၣ်တၢ်ဂ့ၢ်ဖိတခါမ့ၢ်နီၤ, အဝဲ မ့ၢ်ဝဲယၤန့ၣ် ယဟးကွၢ်ဒီးတၢ်ဂီၤမူမုာ် ယဟးဖးလိာ်ကွဲဒီးလံာ်တဘျီတဘျီ, တဲဝဲဒၣ်လၢ သဝီဝ့ၢ်ဖိတဖျၢၣ်အပူၤန့ၣ် တၢ်ဖုပှၢ်အိၣ်တဂၤနီၤ, အိၣ်ဒီးအဖိခွါ ဖိသၣ်ခွါတဂၤဒီးအမါ, အဝဲဟံၣ်တဖျၢၣ်န့ၣ်အိၣ်သၢဂၤနီၤ, အဝဲအမံၤလၢ Robert Hayes နီၤ, အိၣ်ဒီးအဖိခွါတဂၤဒီး အိၣ်တနံၤန့ၣ် အဝဲလဲၤထီၣ်ပှီတၢ်လၢဟံၣ်ဖီခိၣ်န့ၣ် လၢဟံၣ်ခိၣ်ဒုးန့ၣ်, ဒီးအဝဲလီၤတဲာ်, အဝဲလီၤတဲာ်လီၤဒီး အဝဲဂဲၤဆၢထၢၣ်တန့ၢ်လၢၤဘၣ်, အဝဲဂဲၤဆၢထၢၣ်တန့ၢ်လၢၤဘၣ် ဟူးဂဲၤလၢၤဘၣ်, ဘျီန့ၣ် အဖိခွါန့ၣ်မံၤလၢ Daniel နီၤ, အဖိခွါန့ၣ် ဟဲဃီၤလီၤဒီး ကွၢ်ဝဲအပၢ်န့ၣ် တၢ်အိၣ်သးတဂ့ၤလၢၤဘၣ်. ကွၢ်ဝဲပၢ်တၢ်အိၣ်သးတဂ့ၤလၢၤဘၣ်ဒီး အဝဲကိးပသူမၤစၢၤမၤစၢၤတဲဝဲဒၣ်, ဒီးပှၤအိၣ်လၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်ဟဲလၢအအိၣ်, ဒီးကွၢ်ဝဲဒၣ်တၢ်ဟးဒ့တဂ့ၤလၢၤဘၣ်ဒီး ပှၤတၢၢ် ကၠီၤထီၣ်ဝဲဒၣ် ဖုသးပှၢ်နီၤ, ဖါတံၢ်သးပှၢ်ဒီး ပာ်ထီၣ်ဝဲလၢသိလ့ၣ်ပူၤဒီး လဲၤဆှၢဝဲဆူတၢ်ဆါဟံၣ် ER emergency န့ၣ်လီၤ. ဖဲအဝဲသ့ၣ်လဲၤတုၤလၢတၢ်ဆါဟံၣ်အဆၢကတီၢ်န့ၣ်နီၤ, ပှၤလဲၤဆှၢလီၤလၢအခါအဝဲ တၢ်သမံသမိးကွၢ်အခါပူၤန့ၣ်ဒီး လီၤမၢ်ဝံၤ စှၤနၣ်ရံၣ်ဝံၤအလီၢ်ခံန့ၣ် ပှၤဟဲက့ၤထီၣ်ဒီးဒုးသ့ၣ်ညါက့ၤဝဲသ့ၣ်လၢတၢ်စံးဆၢန့ၣ်လီၤ. နပၢ်အံၤ အပျိၢ်ဘၣ်ဒိ, အဃိန့ၣ်ဒီး ပလိၣ်ဘၣ်ဝဲဒၣ် ပှၤကကွဲးဝဲဒၣ်ကါဝဲဒၣ် အဝဲနပၢ်အံၤလီၤ. ဘၣ်ဆၣ်ဒီးတၢ်လၢာ်ဘူၣ်လၢာ်စ့ၤန့ၣ် န insurance အခးဝဲန့ၣ် တလီၤန့ၢ်နၤဘၣ်တဲဒၣ်. ပှၤလၢအကကွဲးတၢ်တဂၤဘၣ်နာ်က့န့ၣ် တအိၣ်ဖဲပတၢ်ဆါဟံၣ်ဘၣ်တဲဒၣ်. ပှၤလၢထံကီၢ်ဒီတဘ့ၣ် ပှၤကွဲးဝဲဒၣ်ပှၤကျိၣ်ဃံနီၤ, အမံၤဒိၣ်ကတၢၢ်န့ၣ် အမံၤမ့ၢ်ဝဲဒၣ် Angela Brooks နီၤ ကိးဝဲဒၣ်. အဝဲဒၣ်န့ၣ် အပှ့ၤန့ၣ်ကလၢာ်ဝဲဒၣ်တကလီၢ်န့ၣ်လီၤ တဲဝဲဒၣ်. ဘျီဟံၣ်ဖိဃီဖိတဒူၣ်အံၤန့ၣ် မ့ၢ်ဒၣ်ဟံၣ်ဖိဃီဖိ မၤမုၢ်ဆ့ၣ်အီၣ်မုၢ်ဂီၤလီၤ. တၢ်တကလီၢ်န့ၣ်လၢအဝဲသ့ၣ်အဂီၢ်န့ၣ် မၤသးဒ်သိးတၢ်တကကွဲၢ်ညါနီၤ. ထီန့ၣ်လီၤဒီး အဝဲသ့ၣ်ဟဲက့ၤဆူဟံၣ်န့ၣ်, အသ့ၣ်ဟဲက့ၤဆူဟံၣ်လီၤဒီး အမိၢ်တဲအီၤ ပကမၤဒ်လဲၣ်, ပစ့တအိၣ်ဘၣ်. ဒီးအဝဲကွၢ်ထီၣ်အမိၢ်မဲာ်ဝဲတဲဒၣ်အဖိခွါန့ၣ်နီၤ, ဖိသၣ်ခွါလီၤ. အဝဲမိၢ်ပၢ်ဆှၢအီၤလၢ ထူကလုၢ်ယၤကထါလၢနီၢ်ဆံးခါလံၤလံၤအဃိဒီး အဝဲတဲ မိၢ်ဧၢ တဲဝဲဒၣ်, ကျဲအဂုၤအဂၤမ့ၢ်တအိၣ်လၢၤဘၣ် မ့ၢ်အိၣ်ဝဲဒၣ်ထဲဒၣ်တဘိလၢ အမ့ၢ်ဝဲဒၣ်တၢ်လီၤလးန့ၣ် သးကဃ့ဘါထုကဖၣ်လီၤ. အဆၢကတီၢ်ဘၣ်န့ၣ် အဝဲက့ၤဃ့ဘါထုကဖၣ်, အဆၢကတီၢ်ဘၣ်န့ၣ် က့ၤဃ့ဘါထုကဖၣ် ပာ်ပနီၣ်ဝဲတၢ်ဆၢကတီၢ်ဒီး အမိၢ်န့ၣ် ဒ်လဲၣ်န့ၣ် အဝဲ သူၣ်တဂၢၢ်သးတကျၢၤလၢၤလၢၤဘၣ်. အဝဲတဲဝဲဒၣ် ဖိခွါဧၢ ပတုာ်ကွံာ်အီၤ တဲဝဲဒၣ်, နနာ်လၢကစၢ်ယွၤကဆှၢလီၤမူခိၣ်ကလူး လၢကမၤစၢၤနပၢ်ဧါ. အတဲမိၢ် ယနာ်လၢ တၢ်ဆိၣ်ဂ့ၤကဟဲလၢကစၢ်ယွၤသပှၢ်ကတၢၢ်အဃိဒီး ယနာ်သပှၢ်ပှၢ်လၢကစၢ်ယွၤကသုးကျဲၤတၢ်ဂ့ၤကတၢၢ်လီၤ. ဒီးတနံၤန့ၣ် တဲဝဲဒၣ် မူခိၣ်စူၤကလံၤမုၢ်လီၤနီၤ, မူခိၣ်စူၤကလံၤမုၢ်လီၤမုၢ်ဟါဒီး ပှၤဟဲတကျီၤတြဲၤတဂၤ ကျီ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 , လဲၤအိးထီၣ်ဝဲဒၣ်တြဲၤ, လဲၤအိးထီၣ်ဝဲဒၣ်တြဲၤ ထံၣ်ဝဲလၢ ပှၤမုၣ်ပှၢ်တဂၤဟဲဒီး ဘၣ်ကၠီဘၣ်သ့ဘၣ်ဒီးကပံာ်ဒီတဂၤ, ဒီးအဝဲတဲဝဲ ယဟဲ အဝဲန့ၣ်ကလံၤမုၢ်လီၤ ယကဘီယူၤန့ၣ် ခဲဆၢဝံသးအဃိဒီး ယဟဲလၢကျဲ ယဟဲလၢကျဲဒီး အဝဲန့ၣ် ကါကျဲဖးဒိၣ်န့ၣ် ဟးဝ့န့ၣ်ပ့ၤ ဒီးယဘၣ်ယဂုာ်ကျဲးစၢးဃုကျဲလၢအဂုၤအဂၤဒီး ခဲခဲအံၤန့ၣ် တဲဒၣ်သ့ၣ်ကါလီၤ, ဒီးယကါန့ၣ်ကဲဘူးလၢကပံာ်ကျါ ယလဲၤတၢ်တသ့နီတလိၣ်လၢၤဘၣ် တဲဒၣ်. အဃိန့ၣ် ယအိၣ်ယမံသကိးသုဖဲအံၤတနၤသ့ဧါ တဲဝဲဒၣ်. ဒီးဟံၣ်ဖိဃီဖိမ့ၢ်ပှၤအဲၣ်တူၢ်အဲၣ်တမှံၤဒီး အဲၣ်တူၢ်တံၢ်တူၢ်တမှံၤဒီး ကွဲနုာ်ဝဲဒၣ်လၢဟံၣ်ပူၤဟဲနုာ်လီၤ. ဒုးကူဒုးကၤဒီး အဝဲန့ၣ် လုၢ်ထံလုၢ်နိ ဒုးကူဒုးကၤဒီးဝဲဒီး ကတဲာ်ကတီၤန့ၢ်ဝဲတၢ်အီၣ်လီၤ. ဖဲတၢ်မုၣ်ပှၢ်တဂၤအီၣ်တၢ်အဆၢကတီၢ်န့ၣ် ဖိခွါတဂၤလၢဘါထုကဖၣ်န့ၣ် အဝဲတဲ တၢ်မုၣ်ပှၢ်န့ၣ်တဲဒၣ် အဝဲခဲခဲန့ၣ် မ့ၢ်ဝဲဒၣ်ယတၢ်ဆၢကတီၢ်လၢယဘၣ်ဘါထုကဖၣ်လီၤ တဲဒၣ်. အဃိန့ၣ် ဝံသးစူၤဟ့ၣ်အတၢ်ခွဲးတၢ်ယာ်လၢယကက့ၤဘါထုကဖၣ်လၢယလီၢ်တက့ၢ်. ဒီးထဲန့ၣ် တၢ်မုၣ်ပှၢ်တဂၤန့ၣ် တဲအီၤ ဖိခွါဧၢ, မ့ၢ်နနာ်တပှၢ်တၢၢ်လၢနတၢ်ထုကဖၣ်န့ၣ် ကလၢပှဲၤယၤ လီၤန့ၣ် အဝဲ ပတဲယၤလဲၣ် အဝဲသးဒ်တမုာ်ယံၤဘၣ်နီၤ အဝဲတဲဝဲဒၣ် ယနာ်လၢကစၢ်ယွၤကဆိၣ်ဂ့ၤယၤလၢယတၢ်ထုကဖၣ်အဃိလီၤ တဲဒၣ်. အခဲအံၤန့ၣ် ယပၢ်န့ၣ်အိၣ်တဆူၣ်ဘၣ်. ယပၢ်န့ၣ်ကဘၣ်ခွဲးအပျိၢ်လီၤ. ဒီးထံကီၢ်ဒီတဘ့ၣ်န့ၣ် ပှၤလၢကမၤစၢၤ ပှၤလၢကဖှဲးယပၢ်အပျိၢ်န့ၣ် တဲဒၣ် ပှၤတဲဝဲဒၣ်အိၣ်တဂၤလီၤ Doctor Angela Brooks မ့ၢ်တဲဒၣ်. ဒီးထဲန့ၣ်လီၤ တၢ်မုၣ်ပှၢ်တဂၤန့ၣ် အဝဲအမဲာ်သၣ်လီၤသပှၢ်ဒီးအမဲာ်ထံလီၤ အဝဲတဲကသုဝဲဒၣ်, ဖိခွါဧၢ တဲဒၣ်, ပှၤလၢနဃ့လၢကစၢ်ယွၤလၢ ကဟဲကူစါနပၢ်န့ၣ် မ့ၢ်ဒၣ်ယၤလီၤ တဲဒၣ်. ပှၤလၢကဟဲ နဃ့လၢကစၢ်ယွၤလၢကဟဲကူစါနပၢ်န့ၣ် ကဟဲဖှဲးဝဲဒၣ်နပၢ်န့ၣ် မ့ၢ်ဒၣ်ယၤလီၤ တဲဒၣ်. ဒီးအဝဲတဲဝဲဒၣ် တၢ်ဝဲအံၤနတၢ်ထုကဖၣ်လၢပှဲၤလံ တဲဒၣ်. အဝဲတဲဝဲ ယကဘၣ်လဲၤဝဲဒၣ် conference တခါ ဘၣ်ဆၣ်သနာ်က့န့ၣ် ကစၢ်ယွၤသုးကျဲၤတၢ်လၢယဂီၢ်လီၤဆီ အဃိန့ၣ် ယတလဲၤ conference လၢၤဘၣ် တဲဒၣ်. ကစၢ်ယွၤန့ၣ် ခဲဆၢဝဲဒၣ်ကဘီယူၤခဲလၢာ်, ပ့ၤဝဲဒၣ် highway ပျဲဝဲဒၣ်လၢကျဲဖိဒီးဟဲတုၤလၢနဟံၣ်ခီၣ်ထံးန့ၣ် တမ့ၢ်တၢ်ဘၣ်ဆၢဘၣ်တီၤဘၣ်. အဝဲမ့ၢ်ဝဲဒၣ်ကစၢ်ယွၤတၢ်သုးတၢ်ကျဲၤလီၤ. ဘျီန့ၣ် အဝဲသ့ၣ်ဒီဖိမိၢ်ခံဂၤန့ၣ် သူၣ်ခုသးခုဒီး တနၤဃီအတီၢ်ပူၤန့ၣ် ပှၤလဲၤဆှၢလၢတၢ်ဆါဟံၣ်ဒီး မၤဝံၤဝဲဒၣ်တၢ်မၤန့ၣ်လီၤ. အဃိန့ၣ် တဘျီတခီၣ်န့ၣ် ပဃ့ဘါထုကဖၣ် ပဆၢမုၢ်လၢ်လၢ မူခိၣ်ကလူးန့ၣ် ကဟဲ direct လၢပအိၣ် ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ထံၣ်ကျဲအဂၤတဘိလၢပဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်နီၤဖးတၢ ဒ်အမ့ၢ်ဝဲဒၣ် ဟံၣ်လၢအိၣ်ဒီးတၢ်ထုကဖၣ်န့ၣ် မ့ၢ်ဟံၣ်လၢဘၣ်ဆိၣ်ဂ့ၤန့ၣ်လီၤ. ပကလဲၤဆူတၢ်နီၤဖးခံနီၤ, ဘျီညါဒီး ဘူးဝံၤထီၣ်လံနီၤ, မံခ့တချုးလၢၤဘၣ်နီၤ, လိၣ်မံခ့လၢၤဘၣ်. တၢ်နီၤဖးခံန့ၣ် ဟံၣ်လၢအသ့ၣ်ညါဆၢက့ၤတၢ်ဘျုးအဖှိၣ်န့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤလီၤ. မ့ၢ်ဧါ, မ့ၢ်နီၤ ဆိကမိၣ် မ့ၢ်နာ်က့ ယတဲမ့ၢ်ဝံၤလီၤ. ထါစံးထီၣ်ပတြၢၤ 34 ဆၢဖိ 1 န့ၣ်, ယကစံးထီၣ်ပတြၢၤယွၤကိးဆၢကတီၢ်ဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. တၢ်ကတိၤလၢမ့ၢ်ဝဲဒၣ်တၢ်ဘျုး, ပှၤမ့ၢ်ဟ့ၣ်ပှၤတၢ်န့ၣ် ပတဲတၢ်ဘျုး, ပှၤသးမုာ်မ့ၢ်ဧါ. ပှၤဟ့ၣ်နၤတၢ်လံန့ၣ် လဲၤဆိၣ်ထွဲပှၤခံလၢ ဆိၣ်အၢ ပှၤသးတမုာ်ဘၣ်နီၤ. တၢ်ကတိၤလၢမ့ၢ်ဒၣ်တၢ်ဘျုးန့ၣ် မ့ၢ်တၢ်ကတိၤတဖျၢၣ်လၢအိၣ်ဒီးအလုၢ်အပှ့ၤဒၣ်ဝဲဒၣ်, မ့ၢ်တၢ်ကတိၤလၢအမၤမုာ်ပှၤသူၣ်ပှၤသးန့ၣ်လီၤ. အိၣ်စ့ၢ်ကီးဒီးအစိကမီၤလၢ ကဆီတလဲတၢ်သ့စ့ၢ်ကီးဝဲန့ၣ်လီၤ. အဝဲ ဖဲထါစံးထီၣ်ပတြၢၤ 103 ဆၢဖိ 1 ဒီးတုၤလၢ 5 န့ၣ် လံာ်စီဆှံတဆၢ ယမ့ၢ်ဖး ယသ့ၣ်နီၣ်လၢဖံတဂၤလၢမဲာ်သၣ်ချံတထံၣ်ဘၣ်ဒီး မဲာ်သၣ်ချံတထံၣ်တၢ်ဘၣ်န့ၣ် ဝဲ မ့ၢ်အအိၣ်လၢလၢၢ်တိၢ်ဘၣ် မ့ၢ်အအိၣ်လၢဝ့ၢ်တကူၣ်ဘၣ်ဝဲ, ဝဲပဖး ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. အဝဲဖးဝဲ, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်တသုသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီး ဒ်လံၤဧိၤတြၤဧိၤအသိးန့ၣ်လီၤ. နဖိသၣ်ခွါထီၣ်က့ၤကဒီး မ့ၢ်ယၤဒ်ဖိသၣ်ခွါထီၣ်တသ့လၢၤဘၣ်နီၤ. လံာ်စီဆှံတဆၢအံၤဝဲ ခီပညီ ဟ့ၣ်တဲပှၤလၢ ပကဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ယသ့ၣ်နီၣ်ထီၣ်က့ၤ ယတၢ်အိၣ်ဖှိၣ်သရၣ်လီၢ်လံၤလၢညါ အဝဲပအိၣ်လၢမရၤမိၢ်ဒ့ခံန့ၣ်နီၤ, အဝဲသရၣ်ဒိၣ် အဝဲတဲဝဲဒၣ် ဖဲပဟဲတုၤလၢမရၤမိၢ်သီခါန့ၣ် ပှၤတဲဝဲဒၣ် မ့ၢ်ထွဲထီၣ်ခီၣ်လၢစ့ၣ်န့ၣ် praise Lord လဲၤလၢထွဲန့ၣ် hallelujah, praise Lord, hallelujah, praise Lord, အဝဲလဲၤကျီဝဲဧါ, အဝဲလဲၤကျီဝဲဒီး praise Lord, hallelujah လၢမရၤမိၢ်တြီၤန့ၣ် လၢတလၢလ့ကတံၤထီၣ်လၢထးခီန့ၣ် တုၤလၢဝဲခီၣ်ထံးဝဲမး praise Lord, hallelujah, အထံၣ်အထံၣ်မ့ၢ်တၢ်ဒ့တဒၢလဲၤအိၣ်ဖဲလဲၣ်တဲဝဲဒၣ်, တၢ်အ့ၣ်ပသးထံၣ် praise Lord, hallelujah လီၤ မးလဲၤကၠီသးစံၣ်ထံၣ်န့ၣ်, အဝဲ ဒ်လဲၣ်န့ၣ် ပကဘၣ်သ့ၣ်ညါစံးဘျုးကစၢ်ယွၤန့ၣ်လီၤ. တၢ်ဆိၣ်ဂ့ၤကဘၣ်ပှၤန့ၣ်လီၤ. ပကတဲဝဲဒၣ်တၢ်ဒိဖိသီတခါ ယဟီသရၣ်ဂုၤဂၤတဘၣ်အတက့ၢ် ယဟ့ၣ်ဝဲဒၣ်တၢ်ဒိဖိလီၤနီၤ. တၢ်ဒိဖိအိၣ်တခါဒံးဒၣ်, တဘျီန့ၣ် ပှၤမုၣ်ပှၢ်အိၣ်တဂၤန့ၣ် အဝဲအိၣ်လၢ savannah ဒ်သိးဒီး မဲာ်မုၢ်ပျီ မဲာ်မုၢ်ခိၣ် ပှၤဟံၣ်အိၣ်နီၣ်ကျါနီၤ, သ့ၣ်ပှၢ်တအိၣ် ဝၣ်ပှၢ်တအိၣ် ထံကၤနိကၤလီၢ်မ့ၢ်နီၤ. အဝဲအိၣ်ဒီး လၢအဂီၢ်န့ၣ် တၢ်ဖးနးညါအိၣ်တဂၤလီၤ လၢမဲာ်မုၢ်ခိၣ်န့ၣ်ဒၣ်, အိၣ်တဂၤဒီး အဝဲလဲၤဝံအီၣ်သ့ၣ်မုၣ်, လဲၤဝံအီၣ်သ့ၣ်မုၣ်ဒီး လၢသ့ၣ်မုၣ်အကျါန့ၣ် အိၣ်ဒီးဂုၢ်တဘိနီၤ, အတၢ်ဖျးအီၤဒီး အဝဲကၢလီၤသ့ၣ်မုၣ်ဒီး ကွံာ်လီၤဝံၤသ့ၣ်မုၣ်ဒီး ဟဲက့ၤလီၤ ကအုကစွါ အဝဲကအုကစွါတဲဒၣ် အဝဲလၢဂုၢ်အစုၣ်ထီၣ်အဆၢကတီၢ်မ့ၢ်နီၤ, အဝဲကအုကစွါလီၤ အဝဲကအုကစွါ, အဝဲတဲတၢ်လၢယၤတဂၤ ယဘၣ်မတၤလဲၣ်နီၤ, ယတၢ်ဟဲဝံဟဲကၠီၤအံၤတဲဒၣ်, ယမၤတၢ်တမံၤမံၤဒီး လဲၤလၢအကမၣ်, ယမံနီၤဒီး ယလိၤဆါတဲဒၣ်, ယဟးအီၤဒီးယခီၣ်ဘၣ်တိၢ် ဘျီန့ၣ် အဝဲပာ်ဒ့ၣ်ပာ်မၤကစၢ်ယွၤလံ, ကစၢ်ယွၤဧၢ တဲမ့ၢ်ယတၢ်တူၢ်ဘၣ်ခါအံၤ မ့ၢ်နတထံၣ်ဘၣ်တဲဒၣ်နီၤ, ပှၤယံာ်ယံာ်ယံာ်ဒီး မူခိၣ်ကလူးဂၤတၢ်နၢ်ဟူဝဲန့ၣ်, မူခိၣ်ကလူးဂၤနၢ်ဟူဝဲလီၤ, မူခိၣ်ကလူးဟဲလၢအအိၣ်န့ၣ်, မူခိၣ်ကလူးဟဲလၢအအိၣ်လီၤ, မူခိၣ်ကလူးဟဲတကျီၤကြဲးကျီကျီကျီ, အဝဲအိၣ်လၢဒၢးကိးပူၤန့ၣ်ဒီး အဝဲပှံၢ်ထီၣ်တၢ်န့ၣ်ဒီး ပှၤဟဲတကျီၤကြဲးန့ၣ်, ဒီးအဝဲဟဲကရီဝဲ ပှၤတဂၤကျီၤကြဲးတကတၢၢ်နီတဘျီဒီး အဝဲဟဲကရီဒီးခီၣ်ဘၣ်တိၢ်ယၤဖဲန့ၣ် လီၤဃံၤယၤဖဲန့ၣ် ထံၣ်ဝဲကဒူးထီထီၣ်ဒီးကတၢၢ်ဒီး, ဘျီဒီး အဝဲဟဲထီၣ်လီၤ အဝဲအိးထီၣ်ကြဲးလီၤ, ဘၣ်လၢမူခိၣ်ကလူးတဂၤအီၤဒီး, အဝဲတဲ, မူခိၣ်ကလူးတဲဒၣ်, နဟဲလၢယအိၣ်ဧါတဲဒၣ်, ဒီးမူခိၣ်ကလူးန့ၣ်တဲဘၣ်အီၤ, မ့ၢ်ယဟဲလၢနအိၣ် ယနၢ်ဟူနတၢ်ဂုၤကစွါန့ၣ် အါလံမးအဃိန့ၣ်, ယဟဲလၢယအိၣ်မ့ၢ် ယဟဲဒ်သိးဒီးယကဃုသ့ၣ်ညါမ့ၢ် ယဘၣ်က့ၤတဲကစၢ်ယွၤလၢနဂ့ၢ်နကျိၤဒ်လဲၣ်တဲဒၣ်. ဘျီဒီး အဝဲတဲပၠးမူခိၣ်ကလူးန့ၣ်, က့ၤတဲဘၣ်ကစၢ်ယွၤန့ၣ် ယတၢ်ဟဲဝံနးဒိၣ်မး ယဘၣ်အိၣ်လၢပျီပူၤအံၤ, ထံကၤနိကၤ သ့ၣ်တအိၣ်ဝၣ်တအိၣ် တၢ်အီၣ်တအိၣ် တၢ်အီၣ်တအိၣ် ယဘၣ်ဃုအီၣ်တနံၤဂီၢ်တနံၤဂီၢ်နးဒိၣ်မးတဲဝဲဒၣ်. အဃိန့ၣ် က့ၤတဲန့ၢ်ဘၣ်ယၤကစၢ်ယွၤဒ်တဲဒၣ် ယကဒူးကတ့ၢ်ဒၣ်မ့ၢ်အဝဲနၢ်ဟူဝဲညီသ့ၣ်ညါဘၣ်တဲဒၣ်. ဘျီဒီး မူခိၣ်ကလူးန့ၣ်က့ၤနီၤ, မူခိၣ်ကလူးက့ၤတုၤလၢကစၢ်ယွၤအအိၣ်န့ၣ် ကစၢ်ယွၤဧၢတဲဝဲဒၣ်, နဖိမုၣ်တဂၤအံၤ တဲဝဲဒၣ် ဘၣ်တူၢ်ဘၣ်ခီၣ်ဘၣ်တၢ်နးဒိၣ်မးအဃိန့ၣ် မ့ၢ်နကစံးဒ်လဲၣ် နကမၤစၢၤအီၤဒ်လဲၣ်. ဘျီဒီးကစၢ်ယွၤတဲ ယမၤတသ့ဘၣ် တဲဒၣ်. အဝဲန့ၣ်မ့ၢ်ဝဲအတၢ်ဟဲဝံဒီးအကစၢ်လီၤ တဲဒၣ်. အလံာ်ကွဲးနီၣ်အပူၤန့ၣ် ကဘၣ်အိၣ်မူဝဲဒ်န့ၣ် တုၤလၢအသးသမူကတၢၢ်လၢမုၢ်နံၤခံကတၢၢ်န့ၣ်လီၤ. ပှၤမူခိၣ်ကလူးသးဘၣ်ဒိယဲၢ်န့ၣ် မုၢ်ဂၤတဂၤယဲၢ်နီၤ. မူခိၣ်ကလူးတဲဝဲ မ့မ့ၢ်ဒ်န့ၣ်ဟီဒီး တဲဝဲဒၣ် အဝဲ တဲကစၢ်ယွၤ မ့မ့ၢ်ဒ်န့ၣ်ဟီဒီး မ့ၢ်သးကမၤစၢၤဝဲလၢကျဲအဂၤတမံၤမံၤကသ့ဧါ. ကစၢ်ယွၤတဲအီၤ လဲၤဒီးဟံးစုနဲၣ်ကျဲအီၤ ဒီးအဝဲ ဖဲတၢ်သ့အိၣ်ဒီးတၢ်ဒီး ဘျီဒီး ကွၢ်ပၠးကွၢ်မး တၢ်အိၣ်သးမးဒီး မူခိၣ်ကလူးတတဲနီတမံၤလၢၤဘၣ်. မူခိၣ်ကလူးက့ၤလီၤလၢဟီၣ်ခိၣ်လိၤ က့ၤလီၤလၢဟီၣ်ခိၣ်လိၤလီၤ လဲၤလၢမုၢ်ဂၤတဂၤအအိၣ်န့ၣ် တဲမုၢ်ဂၤဧၢ တဲဝဲဒၣ် အဝဲတတဲပၠးဝဲဘၣ် လၢနကဘၣ်အိၣ်မူဝဲဒ်အံၤ တုၤလၢနသံတစုန့ၣ် အဝဲတတဲပၠးဝဲဘၣ်. တဲဝဲဒ်အံၤ တဲဝဲဒၣ် ယကဟ့ၣ်ကူၣ်နၤတမံၤ စးထီၣ်မုၢ်တနံၤညါဒီးဆူညါန့ၣ် တဲဒၣ် လၢနကကဒူးကဒ့ၣ်တၢ်အခၢၣ်စးန့ၣ် တဲဒၣ် စံးဘျုးလၢကစၢ်ယွၤ. တၢ်မ့ၢ်ကဲထီၣ်သးတမံၤမံၤန့ၣ် စံးဘျုးကစၢ်ယွၤ. နလီၤဃံၤမ့ၢ်ဂ့ၤ စံးဘျုးကစၢ်ယွၤ. နအီၣ်တပျဲဘၣ်မ့ၢ်ဂ့ၤ နသးသူသးလၢထံမ့ၢ်ဂ့ၤ စံးဘျုးကစၢ်ယွၤ. ဘျီဒီးမူခိၣ်ကလူးန့ၣ်က့ၤလီၤ. ဘျီမုၢ်ဂၤတဂၤအံၤန့ၣ် မၤဝဲဒ်သိးမူခိၣ်ကလူးတဲအီၤန့ၣ် ဆိကမိၣ်ဝဲလၢကစၢ်ယွၤ တဲဘၣ်မူခိၣ်ကလူးဟဲတဲအီၤန့ၣ် နီၢ်နီၢ်န့ၣ်တမ့ၢ်ဘၣ်မးနီၤ. အဝဲ မုၢ်ဂၤတဂၤစးထီၣ်မၤဝဲဒ်န့ၣ်လီၤ. ဘၣ်ဒိဘၣ်ထံးမ့ၢ်ဂ့ၤ အီၣ်တကူအီတလၢ ကစၢ်ယွၤဧၢ ယစံးဘျုးနၤလီၤ. ယစံးဘျုးနၤလၢနဟ့ၣ်ယသးသမူဒ်လီၤ. ယစံးဘျုးနၤလၢနတဒုးသံဒံးယၤဘၣ်. နတဒုးသးဝံၤလီၤဒိဒံးယၤ တုၤလၢယဟူးတန့ၢ်ဂဲၤတကဲဘၣ်. အဝဲမၤဝဲဒ်န့ၣ် ကိးမုၢ်နံၤဒဲး လၢဂီၤလၢဟါမုၢ်ဆါ ဒီးလၢပူၤကွံာ်ဝဲဒၣ် စှၤလါထီၣ်ပူၤန့ၣ် မူခိၣ်ကလူးဂၤန့ၣ် ဟဲကဒါက့ၤနီၤ. ဟဲကဒါက့ၤတုၤလၢမုၢ်ဂၤတဂၤဒၢးလီၤ ကွၢ်ဝဲတၢ်လီၤဆီနီၤ. နီၢ်ဖိမံၤဖိဝဲဟဲမဲထီၣ် ဖီဖိမတၤဖိဝဲ တၢ်သူတၢ်သၣ်ထံဖိကျိဖိဟဲယွၤလီၤလၢဒဲခီၣ်ထံးရဲၣ်ရဲၣ် ဟ့ၣ် တၢ်တခါလီၤဆီမးနီၤ. ဘျီဒီးတဲဝဲဒၣ်မုၢ်ဂၤန့ၣ် နမၤဒ်လဲၣ်နီၤ. တတဲဝဲနတဲယၤလၢ ကဘၣ်စံးဘျုးကစၢ်ယွၤ. အဃိန့ၣ် စးထီၣ်မုၢ်တနံၤလၢနတဲယၤန့ၣ် လၢယကဘၣ်ကဒူးကဒ့ၣ်တၢ်အခၢၣ်စးန့ၣ် အစးန့ၣ် ယမၤဝဲဒၣ်လၢအဂၤတခါ ယစံးဘျုးကဒါကစၢ်ယွၤ. အဃိဒီးယထံၣ်ဘၣ်လၢတၢ်ဆီတလဲသ့ၣ်တဖၣ်န့ၣ် ဟဲထီၣ်က့ၤ ထံသ့ၣ်တဖၣ်န့ၣ် ဟဲမူထီၣ် တၢ်မုၢ်တၢ်ဘိသ့ၣ်တဖၣ်ဟဲမဲထီၣ် အဃိန့ၣ် ယသးခုစံးဘျုးဘၣ်ကစၢ်ယွၤဒိၣ်မးလီၤ ဝဲတဲဝဲဒၣ်. မုၣ်ကလံၤဝဲလဲၣ်, မူခိၣ်ကလူးတဂၤဒၣ်က့ အဆိကမိၣ်တၢ်ကိးညီနံၤနၤ, အဝဲက့ၤထီၣ်လၢကစၢ်ယွၤအိၣ်ဒီးလံနၤ, အဝဲက့ၤတဲ ကစၢ်ယွၤဧၢ တဲဝဲဒၣ် တၢ်ခါဒ်လဲၣ် တဲဝဲဒၣ်, အဝဲ ထံၣ်မ့ၢ်နတဲမုၢ်ဂၤတဂၤအံၤန့ၣ် ကဘၣ်အိၣ်ဝဲဒၣ် လၢ ကဘၣ်အိၣ်မူဝဲအတၢ်အိၣ်မူလၢကဘၣ်တူၢ်တၢ်နးတၢ်ဖှီၣ်အံၤန့ၣ် တုၤလၢအသံလီၤ အသံတစုလီၤ တမ့ၢ်ဘၣ်, အဝဲတဲကစၢ်ယွၤ. ကစၢ်ယွၤတဲမ့ၢ်, ဘၣ်ဆၣ်ဒီးထဲဒၣ်သ့ၣ်တၢ်သ့ၣ်ညါဆၢက့ၤ တၢ်ဘျုးတၢ်ဖှိၣ်တၢ်စံးဘျုး အဝဲ တၢ်စံးဘျုးစံးဖှိၣ်န့ၣ် အိၣ်လၢအသးကံၢ်ပူၤအဃိန့ၣ် တဲဝဲဒၣ် တၢ်ဟဲဝံဟဲစိာ်လၢအဘၣ်ဟဲဝံဟဲစိာ်ဝဲန့ၣ် တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် အီၣ်လၢာ်ကွံာ်အီၤလံ တဲဝဲဒၣ်. အဃိန့ၣ် တၢ်ခဲလၢာ်န့ၣ် ဆီတလဲသး တၢ်တဂ့ၤဘၣ်န့ၣ် ကဲထီၣ်က့ၤလၢတၢ်ဂ့ၤလီၤ. မူခိၣ်ကလူးထဲန့ၣ်မး မူခိၣ်ကလူးနၢ်ပၢၢ်ဝဲ တၢ်သ့ၣ်ညါစံးဘျုးဆၢက့ၤကစၢ်ယွၤန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်န့ၣ်လီၤ. ဒီးတနံၤညါဒ်ပကတဲပာ်စၢၤတုၤလီၤဒီး ပှဲၤမနံၤလဲၣ်နီၤ, ဖးထီဖိညါက့ဒီး sorry နီၤ မ့ၢ်ထီကတၢၢ်, လၢခံကတၢၢ်ဒီး ပကတဲနီၣ်ထီၣ်က့ၤလီၤဖဲမုၢ်ကီၢ်လီၤ, တၢ်ဂ့ၢ်မိၢ်ပှၢ်ဟံၣ်လၢအဘၣ်ဆိၣ်ဂ့ၤ တၢ်ဂ့ၢ်တၢတဘီ, ဟံၣ်လၢအိၣ်ဒီးတၢ်ထုကဖၣ်န့ၣ် မ့ၢ်ဝဲဒၣ်ဟံၣ်လၢဘၣ်ဆိၣ်ဂ့ၤ, ဒီးဟံၣ်လၢသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်န့ၣ် မ့ၢ်ဝဲဒၣ်ဟံၣ်လၢဘၣ်ဆိၣ်ဂ့ၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပှၤကိးဂၤတက့ၢ်. တၢ်ဘျုး.